Hello ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တဟါညါအံၤန့ၣ် ယကတဲဝဲဒၣ် Gaza ဒီးအံၣ်စရ့လးတၢ်အိၣ်သးတဝဲန့ၣ်လီၤ. ခီဖျိလၢပနၢ်ဟူဘၣ်ဝဲဒၣ်လၢ အံၣ်စရ့လးအကိတိာ်ခိၣ်ကျၢၢ် Benjamin Netanyahu တဝဲန့ၣ် ကတိၤသကိးဝဲဒၣ်တၢ်လၢ အတၢ်ဘံၣ်တၢ်ဘၢပှၤကူၣ်လိတၢ်သ့ၣ်တဖၣ်လၢတနံၤညါအံၤတဝဲ, ဒီးအဝဲ plan ဝဲဒၣ်လၢက control ဝဲဒၣ် Gaza န့ၣ်လီၤ. ဒီပုၢ်ဝဲၢ်သ့ၣ်နီၤ, သုဆိကမိၣ်ဝဲဒၣ်ဒ်လဲၣ် ဒိကနၣ်ဝဲဒၣ်ခီၣ်ထံးတလၢကတၢၢ်နီၤ, ဒီးကွဲးလီၤဝဲဒၣ် comment. ဒီး Gaza ဒီးအံၣ်စရ့လးတၢ်ဒုးတၢ်ယၤဝဲအံၤန့ၣ် အိၣ်ဝဲဒၣ် 22 လါလံ, ဘူးထီၣ်ဝဲဒၣ် 2 နံၣ်ဃၣ်ဃၣ်လံ, ဒီးတၢ်ကဲထီၣ်န့ၣ်မ့ၢ်ဝဲဒၣ်ဖဲလၢလါအီးကထိဘၢၣ် 7 သီ 2023 န့ၣ်, မ့ၢ်ဝဲဒၣ်မုၢ်တနၤလၢ ပှၤအံၣ်စရ့လးသူၣ်ဘီၣ်သးစၢ်သ့ၣ်တဖၣ် ဒီးပှၤအံၣ်စရ့လးဖိလၢအကဲဒၣ်ပှၤယူဒၤဖိလၢအအိၣ်လၢကီၢ်ယူရပၤသ့ၣ် အမဲရကၤသ့ၣ် လၢ Brazil ထံဂုၤကီၢ်ဂၤသ့ၣ်နီၤ, လဲၤဟးစ့ၢ်ကီးဝဲဒၣ်ဒီးတၢ်မၤဝဲဒၣ် Nova Festival, Nova Festival နီၤ, တၢ်သူၣ်ဝံၣ်သးစၢ်အမူတဝဲလၢမဲမုၢ်ခိၣ်လၢ အမ့ၢ်ဝဲဒၣ် အံၣ်စရ့လးအကီၢ်ဆၢလၢဘူးဝဲဒၣ်ဒီး Gaza ဖဲန့ၣ် ဒီးတၢ်တနၤဝဲန့ၣ် ပှၤလၢအပၢဝဲဒၣ် Gaza လၢဘၣ်တၢ်သ့ၣ်ညါဝဲဒၣ်လၢအမ့ၢ်ဒၣ် Hamas တဝဲန့ၣ် အဝဲသ့ၣ်ဟဲနုာ်လီၤဝဲဒၣ်, ဒီးမၤသံမၤဝီဝဲဒၣ်ပှၤသူၣ်ဘီၣ်သးစၢ်သ့ၣ်, မၤတရီတပါဝဲဒၣ်ဆူမဲာ်ကဲၤမဲာ်, ဒီးဒီပုၢ်ဝဲၢ်ခီဖျိလၢယသကိးအိၣ်ဝဲဒၣ်လၢအံၣ်စရ့လးနီၤ, အမံၤလၢ Joshua ဒီး ယထံၣ်ဝဲဒၣ် video တနီၤမ့ၢ်ဒၣ်တၢ်လီၤသးဘၣ်ဒိဒိၣ်မး, Hamas သ့ၣ်တဖၣ်ဟဲမၤသံမၤဝီတၢ်န့ၣ် အဝဲသ့ၣ်အကျါန့ၣ် ပာ်ဃုာ်စ့ၢ်ကီးဒၣ်ပှၤ Gaza ဖိသ့ၣ်, ဒီးအဝဲသ့ၣ်ဒိဃာ်ဝဲဒၣ် video ဒီး celebrate နီၤ, သူၣ်ဖှံသးညီသူၣ်ခုသးခုဝဲဒၣ်. တၢ်တနံၤဝဲန့ၣ် ပှၤ Gaza ဖိကိးဂၤဒဲးတဝဲန့ၣ် သူၣ်ခုသးခုဝဲဒၣ်လၢ Hamas တဝဲန့ၣ် ဟဲမၤသံမၤဝီဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အံၤန့ၣ်လီၤ. ဒီးဒီပုၢ်ဝဲၢ်ပနၢ်ပၢၢ်ဝဲဒၣ်လၢနီၤ, အဝဲသ့ၣ်ဂုာ်လိာ်သးတၢ်လီၢ်တၢ်ကျဲ, ဒီးမ့မ့ၢ်ဝဲဒၣ်သုးတခီဒုးလိာ်သး, သုးတခီဒီးသုးဒုးလိာ်သးန့ၣ် ပတၢ်ထံၣ်ကမ့ၢ်ဝဲဒၣ်တမျိုး, ဘၣ်မနုၤဃိလဲၣ်နီၤ, ယထံၣ်ဝဲဒၣ်ပှၤအိၣ်တနီၤ ဟဲဟံးန့ၢ်ဝဲဒၣ်ယ video ဒီးက့ၤပာ်လီၤတဲကဒါက့ၤဝဲဒၣ်, ဒီပုၢ်ဝဲၢ်နမ့ၢ်အဲၣ်ဒိးလၢနမံၤဒိၣ်န့ၣ် နကစၢ်တဲ နကစၢ် video သ့လီၤ, တလိၣ်နဟဲဟံးန့ၢ်ယတၢ်ဘၣ်နီၤ. ဒီးအဂၤတမံၤန့ၣ်နီၤ တဲဒၣ်လၢပှၤတဂၤအံၤန့ၣ် အလီတၢ်လဲၤလဲၤလီၤ. ယလီတၢ်တမ့ၢ်ဘၣ်, သုဝဲသ့ၣ်န့ၣ် သုနာ်ဝဲဒၣ် Hamas အ propaganda သ့ၣ်တဖၣ်န့ၣ်, နကွၢ်ဝဲဒၣ်တၢ်ကစီၣ်သန့လၢအဒိၣ်သ့ၣ်တဖၣ်န့ၣ် ရၤလီၤတၢ်န့ၣ်နီၤ, အတမ့ၢ်တတီဘၣ်အိၣ်ဆံးအါလဲၣ်န့ၣ် မတၤဆဲးကွၢ်လဲၣ်နီၤ, တၢ်က့ၤဆဲးကွၢ်က့ၤဒၣ် New York Post သ့ၣ် CNN သ့ၣ် ပာ်လီၤတၢ်လၢအတမ့ၢ်တတီဘၣ်န့ၣ် အိၣ်ဒီဒူၣ်, ဘၣ်ဆၣ်ဒီးမတၤတဲလဲၣ် မတၤမးတတဲဘၣ်နီၤ, ဘၣ်ဆၣ်ဒီးပှၤမံၤတဟူသၣ်တဖျါ ဒ်သိးယၤမ့ၢ်တဲအီၤန့ၣ်န့ၣ် ပှၤတဲလၢယလံၤအီၤလီၤတၢ်, ဘၣ်ဆၣ်ဒီးတၢ်လၢယထံၣ်ဝဲဒၣ်လၢ ပှၤကမျၢၢ်သ့ၣ်တဖၣ် သူၣ်ခုသးခုဝဲဒၣ်လၢတၢ်ဟဲမၤသံဝဲဒၣ် ပှၤအံၣ်စရ့လးဖိသူၣ်ဘီၣ်သးစၢ်ကမျၢၢ်သ့ၣ်တဖၣ် ဒီးတၢ်က့ၤဖီၣ်ပှၤဂၤ 250 ညါ, တၢ်ဝဲအံၤန့ၣ်နီၤ ယသ့ၣ်ညါဝဲဒၣ်လၢပှၤသ့ၣ်တဖၣ်အံၤန့ၣ် ယအိၣ်ဃုာ်အီၤတသ့ဘၣ်. ယတဆၢလၢတၢ်အၢကဲထီၣ်ဒီးအဝဲသ့ၣ်ဘၣ်. ယတဆၢလၢတၢ်ဒုးတၢ်ယၤဒီးပှၤ Gaza ကသံဘၣ်. ယတဆၢလၢအဝဲသ့ၣ်ကသးဝံၤလီၤဒိဘၣ်. ဘၣ်ဆၣ်ဒီးလ့ၤတက့ၢ် ယတအိၣ်ဃုာ်စ့ၢ်ကီးပှၤသ့ၣ်တဖၣ်အံၤဘၣ်. ဒီးယဟ့ၣ်ဝဲနၤဒိဒီပုၢ်ဝဲၢ် ပဝဲပှၤကညီစ့ၢ်ကီး ပအိၣ်ဝဲဒၣ်ဒီးတၢ်ပၢၢ်ဆၢလီၤ. နထံၣ်ဝဲဒၣ်နီၤ ပှၤကညီသုးမုၢ်သ့ၣ်န့ၣ် ဒုးဝဲဒၣ် သုးမီၤစိရိၤပယီၤသ့ၣ်လီၤ. ကလဲၤနုာ်လီၤဝဲဒၣ်လၢပယီၤထံဖိကီၢ်ဖိအကျါဒီး မၤသံမၤဝီမၤတရီတပါဝဲဒၣ်တၢ်ဘၣ်. အမ့ၢ်မၤဘၣ်ဖုးဝဲဒၣ်ဒ်န့ၣ်န့ၣ် တမ့ၢ်လၢပှၤကညီဖိကတူၢ်လိာ်စ့ၢ်ကီးဘၣ်. ဘၣ်မနုၤဃိလဲၣ် ပတမ့ၢ်ဝဲဒၣ်ပှၤအၢပှၤသီဒ်န့ၣ်ဘၣ်. ဘၣ်ဆၣ်ဒီးဖဲလၢ Hamas မၤဝဲဒၣ်တၢ်ဒ်န့ၣ်န့ၣ် ပှၤ Gaza ဖိတကးဒံးဘၣ် ကယဲၢ်ပှၤ Arab Muslim ဒီးပှၤ Muslim လၢဟီၣ်ခိၣ်ဒီဘ့ၣ် celebrate ဝဲဒၣ် တၢ်ဝဲန့ၣ်သုမဲာ်ဘျီၣ်အဃိသုတထံၣ်ဘၣ်နီၤ. အဝဲန့ၣ် ဒီးဒီပုၢ်ဝဲၢ်နီၤ တၢ်အိၣ်သးလၢခဲခဲအံၤတဝဲန့ၣ် အဘူးကတၢၢ်န့ၣ် နကထံၣ်ဝဲဒၣ်လၢ video သ့ၣ်တဖၣ်န့ၣ် ဟဲထီၣ်ဝဲဒၣ်လၢ Gaza တဝဲန့ၣ် တၢ်သးဝံၤလီၤဒိအိၣ်ထီၣ်ဝဲဒၣ်ဒီး တၢ်ပာ်ဝဲဒၣ်တၢ်ကမၣ်လၢအံၣ်စရ့လးအလိၤလီၤ. ဒီးယပာ်လီၤဝဲဒၣ် video ဒီးပှၤအဲၣ်ဒိးတၤတၢ်ဒီးယၤအိၣ် ဒီးတၢ်ဂ့ၢ်ကီတအိၣ်ဘၣ်နီၤ ဘၣ်မနုၤဃိလဲၣ်နီၤ ပှၤတၢ်ထံၣ်တဂၤတဂၤန့ၣ် တဒ်သိးဘၣ်အဃိန့ၣ် ယပာ်လံာ်ပာ်ကဲလီၤ. နာ်က့တၢ်လၢယအဲၣ်ဒိးစံးတၢ်န့ၣ်နီၤ ပှၤ focus ဒၣ်ထဲလီၤလၢ Gaza ထံဖိကီၢ်ဖိ Gaza ထံဖိကီၢ်ဖိလီၤ. ပှၤတဂၤမးတတဲဘၣ်ဃးဝဲဒၣ် ပှၤလၢ Hamas က့ၤဖီၣ်ဝဲဒၣ်သ့ၣ်တဖၣ်အဂ့ၢ်ဘၣ်. အန့ၣ်အီၤန့ၣ် အဝဲသ့ၣ်စးထီၣ်တၢ်မ့ၢ်ဧါ. ဒီပုၢ်ဝဲၢ် နမ့ၢ်စးထီၣ်တၢ်ဒုးဒီးပှၤမ့ၢ်လဲၤဒုးနၤဒီး နမ့ၢ်သံလီၤအုၣ်လီၤသပှီၤဘၣ်န့ၣ်မတၤ. မတၤတၢ်ကမၣ်လဲၣ်. နနာ်လီၤသးလၢနဒုးဝဲဒၣ်အံၣ်စရ့လးန့ၣ်အဃိ နဟဲနုာ်လီၤမၤသံမၤဝီဝဲဒၣ်ပှၤအံၣ်စရ့လးဖိ, ဒီးအံၣ်စရ့လးက့ၤဒုးက့ၤနၤဒီး နဟီၣ်နယၢၤနဃ့ထီၣ်ဟီၣ်ခိၣ်ဒီဘ့ၣ်တၢ်မၤစၢၤ, အဝဲန့ၣ်န့ၣ်န့ၣ် လိၣ်လၢမတၤလဲၣ်ဒီပုၢ်ဝဲၢ်. ဆိကမိၣ်စၢ်ဝဲ နမ့ၢ်ကဲဝဲဒၣ်ထံကီၢ်တဘ့ၣ်, ပာ်လီၤနသးလၢနကဲထံကီၢ်ခိၣ်နၢ်, ပှၤမ့ၢ်ဟဲနုာ်လီၤလၢတနၤဃီအတီၢ်ပူၤ မၤသံနပှၤထံဖိကီၢ်ဖိ 1200 န့ၣ် နတဒုးအီၤတုၤလၢအကတၢၢ်ဧါ. အဝဲန့ၣ်သုကွၢ်လီၤသုသးနီၤ, တချုးလၢသုတဲလၢယၤအံၤယဟးလံၣ်အီၣ်လီတၢ်ဒီး တဲတၢ်လၢအတမ့ၢ်တတီၤဒံးဘၣ်န့ၣ်, ဘၣ်မနုၤဃိလဲၣ်နီၤ, တဘျီန့ၣ်ယတဲဝဲဒၣ်နီၤ, Gaza အဝဲအံၤန့ၣ်နီၤ ပှၤခံကကွဲၢ်န့ၣ်ပှဲၤဝဲဒၣ်ဒီး terrorist လီၤနီၤ. ဘၣ်တၢ်မၢယဃ့ကညးလီၤက့ၤ, ဘၣ်တၢ်မၢယ delete ကွံာ်ဝဲဒၣ် video. ဘၣ်ဆၣ်ဒီးတၢ်လၢယအဲၣ်ဒိးစံးတၢ်န့ၣ်, ယထံၣ်ဝဲဒၣ်လၢယမဲာ်ချံပှဲၤမဲာ် လၢလါ October 7 သီနၤတဝဲ, ဘၣ်တၢ်မၤတရီတပါ မၤသံမၤဝီဆူမဲာ်ကဲၤမဲာ်ဒၣ် ပှၤသးစၢ်သ့ၣ်တဖၣ်လၢအတကဲသုးဘၣ် လၢအတသ့ၣ်ညါထံရူၢ်ကီၢ်သဲးတၢ်နီတမံၤဘၣ်န့ၣ်, ယထံၣ်ဝဲဒၣ်ပှၤသ့ၣ်တဖၣ်အံၤ celebrate ဝဲဒၣ်, လၢတၢ်န့ၣ်အဃိ ယတဲဝဲဒၣ်တၢ်လၢယတဲ ဒီးယၤန့ၣ်ယခိၣ်ကိၤမး, တၢ်လၢယထံၣ်ဝဲဒၣ်ပှဲၤမဲာ်ဒီးယနာ်ဝဲန့ၣ် မတၤမးဟဲဆီတလဲယၤတသ့ဘၣ်. ဒီးဒီပုၢ်ဝဲၢ်, တၢ်ဝဲအံၤန့ၣ်မ့ၢ်ဒၣ်လီၤလၢ 2023 အပူၤဒီးတၢ်ကဲထီၣ်သးလီၤ. နက့ၤကွၢ်က့ၤတၢ်စံၣ်စိၤခဲလၢာ်ခဲဆ့န့ၣ် နသုဒိကနၣ်ဝဲဒၣ်နီၤ ပှၤကီၢ်မုၢ်နုာ်ဒီးအဝဲန့ၣ် ပှၤလၢအကဲ Arab Muslim သ့ၣ်တဖၣ်နီၤ ကိးထီၣ် Free Palestine, Free Palestine ဒီးရၤလီၤဝဲဒၣ်တၢ်တမံၤတတီဘၣ်ဃးဝဲဒၣ်ပှၤယူဒၤဖိ, တဲဒၣ်လၢပှၤယူဒၤဖိန့ၣ် အမ့ၢ် colonizer နီၤ. တၢ်လၢ colonizer န့ၣ်မနုၤလဲၣ်, colonize န့ၣ် ဒ်သိးလၢညါန့ၣ် ကလၤဝါဒၣ်ဝဲအိၣ်လၢအကစၢ်ထံကီၢ်ဟဲဒီးမၤန့ၢ်ဆူၣ်ပှၤထံပှၤကီၢ် အဝဲန့ၣ်ပှၤကိး colonizer မၤလဲၢ်အီၣ်ကီၢ်, ဘၣ်ဆၣ်ဒီး လံာ်စီဆှံ, သုမ့ၢ်တကဲပှၤခရံာ်ဖိဒၣ်လဲာ်န့ၣ်, လံာ်စီဆှံတဘ့ၣ်လၢ ဘၣ်တၢ်ကွဲးဝဲဒၣ်အီၤလၢအနံၣ်လၢအကထိတဝဲ လၢအပာ်ဖျါထီၣ်ဒၣ်ပှၤယူဒၤဖိသ့ၣ်တဖၣ်အံၤ အလီၢ်အကျဲ အထံကီၢ်တၢ်လီၢ်မ့ၢ်ဝဲဒၣ်ဖဲန့ၣ်န့ၣ်, ဘၣ်မနုၤဃိလၢပှၤသ့ၣ်တဖၣ်အံၤသမၢဝဲဒၣ်လဲၣ်. မ့ၢ်ဧါ, ဒီးနကွၢ်ဝဲဒၣ်တဘျီဘၣ်တဘျီ, တၢ်ဒုးတၢ်ယၤကဲထီၣ်န့ၣ်, Arab ထံကီၢ်သ့ၣ်တဖၣ် Arab Muslim သ့ၣ်တဖၣ် တဟဲဒုးဝဲဒၣ် အံၣ်စရ့လးထဲတဘ့ၣ်ဘၣ်, ဟဲထီၣ်ဒုးဖှိၣ်ဝဲဒၣ်အီၤကိးကပၤဒဲး, ဘၣ်ဆၣ်ဒီးအတနၢၤဝဲဒၣ်နီတဘျီဘၣ်. ဒီးလၢခံန့ၣ် ပာ်က့ၤဝဲဒၣ်လၢအံၣ်စရ့လးအတၢ်ကမၣ်လီၤ. ပာ်ဝဲဒၣ်လၢအံၣ်စရ့လးအတၢ်ကမၣ်လီၤ. ပှၤသ့ၣ်တဖၣ်လၢ အဆီၣ်ထွဲဝဲဒၣ် Hamas သ့ၣ်တဖၣ်န့ၣ်, ဒီပုၢ်ဝဲၢ်, ယကတဲနၤ, နလဲၤအိၣ်စ့ၢ်ကီးလၢ Gaza န့ၣ်, နသးသမူကခီၣ်ပှဲၤနၣ်ရံၣ်လဲၣ် ယကသံကွၢ်နၤ. လၢအံၣ်စရ့လးအပူၤန့ၣ် ပှၤ Arab ကလုာ်အိၣ်, Muslim အိၣ်, ခရံာ်ဖိအိၣ်, တၢ်ဘူၣ်တၢ်ဘါကလုာ်ဒီးကလုာ်ဒူၣ်ခဲလၢာ်အိၣ်, တၢ်တူၢ်လိာ်ကဲ democracy ထံကီၢ် ထဲတဘ့ၣ်လၢမုၢ်တြီၢ်တၢ်ခၢၣ်သးဖဲန့ၣ်. ဘၣ်ဆၣ်ဒီး နမ့ၢ်ကွၢ်ဝဲဒၣ် ထံကီၢ်လၢဘၣ်တၢ်ပၢဝဲဒၣ်လၢ Muslim တၢ်ဘူၣ်တၢ်ဘါတၢ်ပၢန့ၣ်, ပှၤခရံာ်ဖိအသရိာ်တဖျၢၣ်မးနတထံၣ်ဘၣ်. ယလဲၤတုၤဝဲဒၣ်လၢ UAE နီၤ, တဘျုးဘျီ, ကဲ အဝ့ၢ်ခိၣ် Abu Dhabi, အဝ့ၢ်ဖးဒိၣ် Dubai မုၢ်ဟူသၣ်ဖျါဒိၣ်မး, ပှၤခရံာ်ဖိတဘူၣ်ဘၣ်ဘါဘၣ်တၢ်လၢတၢ်သဘျ့ဒ်သိးအမဲရကၤဒံးဘၣ်. ထံကီၢ်လဲၤထီၣ်လဲၤထီ ထဲလဲၣ်ထဲလဲၣ်န့ၣ် တၢ်တယံာ်တၢ်ခွဲးတၢ်ယာ်ဘၣ်. အဃိသတးန့ၣ် ဘၣ်မနုၤဃိလၢသုထီဒါဝဲဒၣ်ထံကီၢ်ထဲတဘ့ၣ်လၢအတူၢ်လိာ်ဝဲဒၣ်ပှၤခဲလၢာ်လဲၣ်. တၢ်ဒုးတၢ်ယၤအိၣ်န့ၣ်မ့ၢ်, တၢ်ဒုးတၢ်ယၤဝဲအံၤကြၢးပတုာ်န့ၣ်မ့ၢ်, တၢ်လၢပှၤဂၤစၢ်ဖိသ့ၣ်တဖၣ်န့ၣ် ယတအဲၣ်ဒိးထံၣ်ဝဲဒၣ်လၢအသးဝံၤလီၤဒိစ့ၢ်ကီးဘၣ်. ဘၣ်ဆၣ်ဒီး ပှၤသ့ၣ်တဖၣ်အံၤတကြၢးရၤလီၤစ့ၢ်ကီးဝဲဒၣ် တၢ်တမ့ၢ်တတီ ဒ်သိးကတဆၣ်ထီၣ်ဝဲဒၣ်လၢပှၤကသးဟ့ဝဲဒၣ် ပှၤယူဒၤဖိတဂ့ၤနီၤ, တကြၢးရၤလီၤဝဲဒၣ်ဘၣ်. ဒီးနကကွၢ်ဝဲဒၣ် video သ့ၣ်တဖၣ်အံၤ ဒီးတၢ်မၤသးသ့ၣ်တဖၣ်အံၤလၢ ယကပျးန့ၢ်ဝဲဒၣ်သုနီၤ. ဒီးပကကွၢ်ဒၣ်လၢခဲအံၤ ခဲအံၤန့ၣ် ကတဲဝဲဒၣ်လၢ Benjamin Netanyahu တဝဲန့ၣ်နီၤ, အဝဲန့ၣ် တနွံညါအံၤတဝဲန့ၣ် အဝဲ ကတိၤသကိးတၢ်ဒီးအဘျီၣ်ဒိၣ်တဝဲနီၤ လၢအပှၤကူၣ်လိာ်တၢ်ဒၣ်ဝဲ, ဒီးကဃ့ဝဲဒၣ်တၢ်ဆီၣ်ထွဲ လၢဒ်သိးကမၤန့ၢ်ဝဲဒၣ် Gaza လၢလၢပှဲၤပှဲၤဒၣ်ဝဲနီၤ, fully occupy နီၤ. ဘၣ်မနုၤဃိလဲၣ်နီၤ, တၢ်ဒုးဝဲအံၤန့ၣ် မၤသးန့ၣ် 2 နံၣ်ဘူးထီၣ်လံနီၤ, 2 နံၣ်ကပှဲၤအဂီၢ်န့ၣ် အိၣ်တ့ၢ် 1 လါ 2 လါလီၤ. ဒီးပှၤ Gaza သ့ၣ်တဖၣ်သံ, Gaza တဝဲန့ၣ်နီၤ ဟးဂူာ်ဟးဂီၤဝဲဒၣ်, ပထံၣ်ဘၣ်ဝဲဒၣ်လီၤ. ဒီး Gaza ဝဲအံၤန့ၣ် ပှၤပၢအီၤန့ၣ်မ့ၢ်ဒၣ် Hamas ပှၤလၢအအဲၣ်ဒိး မၤလီၤမၢ် မၤလီၤတူၢ် မၤသံကွံာ်ပှၤယူဒၤဖိခဲလၢာ်န့ၣ် တဘၣ်သးပ့ၤနီၣ်တဂ့ၤ. ဘၣ်မနုၤဃိလဲၣ်, တၢ်ကစီၣ်သ့ၣ်တဖၣ်လၢတၢ်ထုးထီၣ်ရၤလီၤအီၤ, တၢ်ကစီၣ်သ့ၣ်တဖၣ်လၢသုနၢ်ဟူကိးမုၢ်နံၤန့ၣ် ဟဲထီၣ်ဝဲဒၣ်လၢ Hamas အထးခိၣ်ပူၤ. ဒီးယနာ်ဝဲဒၣ်သပှၢ်တၢၢ်လၢ တၢ်ဒုးတၢ်ယၤဝဲအံၤန့ၣ် Gaza ထံဖိကီၢ်ဖိ ဖိဒံဖိသၣ်နီၤ သံအိၣ်ယနာ်ဝဲဒၣ်, ဒီးမ့ၢ်တၢ်သးဘၣ်ဒိဖးဒိၣ်လီၤ. ဘၣ်ဆၣ်ဒီး Hamas သ့ၣ်တဖၣ် တဲဝဲဒၣ်လၢ Gaza ထံဖိကီၢ်ဖိသံဒၣ် 60000 ညါ, ဒီပုၢ်ဝဲၢ် 60000 ညါ တၢ်သွၣ်ခိၣ်အိၣ်ဖဲလဲၣ်. နထံၣ်ပှၤပျးလီၤန့ၢ်သုတၢ်သွၣ်ခိၣ်ဧါ, နတထံၣ်ဘၣ်. ပှၤမ့ၢ်သံဝဲဒၣ် 60000 လၢတၢ်လီၢ်အ့ၣ်အဖိန့ၣ်နီၤ, စီၤဝါဃါကပှဲၤလၢတၢ်ဖးဖီ, ကနၢအုၣ်ကယၤပာ်လီၤ. ဘၣ်ဆၣ်ဒီးနတထံၣ်ဘၣ်. ယအဲၣ်ဒိးစံးတၢ်န့ၣ် တၢ်ဒုးတၢ်ယၤကဲထီၣ် ပှၤသံန့ၣ်မ့ၢ်, ဘၣ်ဆၣ်ဒီးပှၤသံ 60000 န့ၣ် ဆိကမိၣ်ထံဆးကွၢ်, ကမ့ၢ်ဧါ, 60000 ညါ, တၢ်သွၣ်ခိၣ်ဖဲလဲၣ်, တၢ်သွၣ်ခိၣ်ဖဲလဲၣ်, ပှၤတပျးလီၤန့ၢ်တၢ်သွၣ်ခိၣ်နီတဘျီဘၣ်. ပှၤမ့ၢ်သံ 60000 ပှဲၤန့ၣ်န့ၣ် Gaza တက့ၢ်ဖိဝဲန့ၣ် နၢအုၣ်ဖးအိၣ်မးတသ့ဘၣ် ဒီပုၢ်ဝဲၢ်. တၢ်လၢပှၤသံအုၣ်န့ၣ် နၢအုၣ်ကၢမး နခူၣ်လီၤလၢဟီၣ်ခိၣ်ဖီလာ်ဒၣ်လဲာ်. ပှၤသံ 60000 ဝဲအံၤန့ၣ် ဒိးန့ၢ်ဝဲဒၣ်လိကိးဖျၢၣ်ဒဲးချုးဧါ. မ့မ့ၢ် 60000 သပှၢ်တၢၢ်န့ၣ် တချုးဘၣ်. Okay, မ့ၢ်တချုးကန့ၣ်ဘၣ်န့ၣ် မ့ၢ်ခူၣ်လီၤဝဲဒၣ်ကန့ၣ်လီၤန့ၣ် အတနၢအုၣ်ထီၣ်ယၤ, အတထံၣ်ထီၣ်နိယွၤယၤ, စီၤဝါဃးသ့ၣ်တဖၣ်န့ၣ် တလူၤဖှိၣ်ယၤ, ယတထံၣ်ဘၣ်. အဃိန့ၣ် ပှၤသံဒုးအိၣ်, အိၣ်, ယတတဲလၢပှၤတသံဘၣ်မ့ၢ်, Gaza ထံဖိကီၢ်ဖိသံဒုးအိၣ်နာ်က့ 60000 န့ၣ်တအိၣ်ဘၣ်. အဃိသတးန့ၣ် သုတနာ်ကြီဝဲဒၣ် Hamas သ့ၣ်တဖၣ်အကလုၢ်တဂ့ၤ, ပှၤသ့ၣ်တဖၣ်အံၤမ့ၢ်ဒၣ်ပှၤအၢပှၤသီနီၤ. ဒီးသုထံၣ်စ့ၢ်ကီးဝဲဒၣ်လၢ သုထံၣ်စ့ၢ်ကီးဝဲဒၣ်လၢ video သ့ၣ်တဖၣ်လၢပှၤ Gaza ထံဖိကီၢ်ဖိလီၤဒိ, ဘၣ်ဆၣ်ဒီးဒီပုၢ်ဝဲၢ်, ကျိၣ်စ့လဲၤနုာ်လီၤ တၢ်မၤစၢၤလဲၤနုာ်လီၤအါကတၢၢ်လၢ Gaza လီၤ. အါကတၢၢ်လီၤ. ဒီး video လၢအသူဝဲဒၣ်သ့ၣ်တဖၣ်, video လၢအသူဝဲဒၣ်သ့ၣ်တဖၣ်န့ၣ်နီၤ, ပှၤဖိသၣ်လၢအိၣ်ထဲအဃံလီၤန့ၣ် ယဆိကမိၣ်လံနီၤ, ကဘၣ်လဲၤဟံးန့ၢ်ဝဲဒၣ် ပှၤဖိသၣ်လၢအအိၣ်ဒီးတၢ်ဆါ, မၤမနုၤဃိ ပှၤအိၣ်ဒီးတၢ်ဆါလၢအကဲတၢ်ဆါန့ၣ်အိၣ်, မ့ၢ်သပှၢ်တၢၢ်, မ့ၢ်သပှၢ်တၢၢ် တမ့ၢ်ဒၣ်ပှၤဖိသၣ်ဝဲန့ၣ် သးဝံၣ်လီၤဒိ ဘျီဒ်န့ၣ်အိၣ်ထဲအဃံဘၣ်, အိၣ်ဝဲဒၣ်ဒီး genetic disease တၢ်လီၤစၢၢ်လီၤသွဲၣ်တၢ်ဆူးတၢ်ဆါ ဒီးအဝဲသ့ၣ်ဒိဝဲဒၣ် video အတူၢ်သ့ၣ်တဖၣ်အံၤဒီဒူၣ်, ယအဲၣ်ဒိးစံးတၢ်န့ၣ် ယတဲဝံၤလံနာ်က့ ပှၤတနီၤတနၢ်ပၢၢ်ဝဲဒၣ်ဘၣ်, ကလဲၣ်တသ့ၣ်ညါဘၣ်. ယအဲၣ်ဒိးစံးတၢ်န့ၣ်နီၤ, ပသးကညီၤဝဲဒၣ်နီၤ, တၢ်သးဝံၣ်လီၤဒိ ကအိၣ်ဝဲဒၣ်ဒါခီ, တၢ်အီၣ်တၢ်အီတကူတလၢဘၣ်န့ၣ် ကအိၣ်ဒါခီ ဘၣ်ဆၣ်ဒီး အပတီၢ်ဒ်သိးအဝဲသ့ၣ်ပျးဝဲဒၣ် ပှၤကၠီၣ်ညါတပၢၤဟီၣ်သံယၢၤဂီၤဖၢလီၤအီၣ်ညါမဲလၢအကိာ်ပူၤနီၤ, အိၣ်သ့ၣ်ညါဃံအဘ့ၣ်မံလီၤလၢကျဲပာ်ပတီၢ်န့ၣ် အိၣ်ဧါ တအိၣ်ဘၣ်. ဘၣ်ဆၣ်ဒီးပှၤလီၤန့ၢ်သ့ၣ်ကိးဂၤဒဲး, တၢ်ကစီၣ်တန့ၢ်လၢအဟးထီၣ်အဒိၣ်ကတၢၢ်န့ၣ် Al Jazeera, Al Jazeera န့ၣ် မတၤ control လဲၣ်, Qatar, Qatar Muslim ထံကီၢ်တဘ့ၣ်, Hamas အခိၣ်အနၢ်သ့ၣ်တဖၣ် အိၣ်ကဒုးဝဲဒၣ်အလီၢ်, လီၤဝဲဒၣ်ဒ်သိးအမူခိၣ်ဘီမုၢ်အ haven လၢ Qatar ဖဲန့ၣ်. အဃိသတးန့ၣ် နဆိကမိၣ်စးကွၢ် တၢ်ကစီၣ်လၢဘၣ်တၢ် control လၢ Qatar လၢအမ့ၢ်ဝဲဒၣ် Hamas သ့ၣ်တဖၣ် အအိၣ်ကဒုအလီၢ်န့ၣ် အကဟ့ၣ်သုတၢ်ကစီၣ်လၢအမ့ၢ်အတီက့ၤဧါ. ဆိကမိၣ်စးကွၢ်, ဆိကမိၣ်စးကွၢ်, ဒီးနကထံၣ်ဘၣ်ဒၣ် video လၢယပာ်လီၤဝဲဒၣ်ဖဲအံၤန့ၣ် နထံၣ်ဘၣ်ဝဲဒၣ် ပှၤတဂၤဝဲအံၤန့ၣ် အမ့ၢ်ဝဲဒၣ် ပှၤသးစၢ်ဖိအသးနံၣ်ဝဲဒၣ် 24 နံၣ်, ဖဲလၢ Hamas က့ၤဖီၣ်အခါန့ၣ် ကအိၣ်ဝဲဒၣ် 22 နံၣ်, အမံၤမ့ၢ်ဝဲဒၣ်လၢ David ဒီး Hamas က့ၤဖီၣ်အခါန့ၣ်နီၤ အိၣ်ဒီးအဖံးညၣ်ပှဲၤပှဲၤလီၤ. သးစၢ်တဂၤ, ခဲအံၤနကွၢ်စးဝါ, အိၣ်ထဲအဃံတဘိလီၤ. Hamas တဝဲန့ၣ်နီၤ က့ၤဖီၣ်ဝဲဒၣ်အီၤ ဒုးအိၣ်လီၤဒိဝဲဒၣ်အီၤတကးဒံးဘၣ်န့ၣ်နီၤ မၤဆါဝဲဒၣ်အီၤလၢခိၣ်နူာ်စ့ၢ်ကီး မၢဝဲဒၣ်တၢ်ဒိလီၤ video နကွၢ်စးဝါ, မၢဝဲဒၣ်တၢ်ခူၣ်အကစၢ်ပူၤ, မၢဝဲဒၣ်တၢ်တဲလီၤဒၣ် နဆိကမိၣ်စးကွၢ်, ဒုးအီၣ်ဝဲဒၣ်တၢ်ဘျဲဘျဲတဘျဲဘျဲ, ဒုးအီၣ်ဝဲဒၣ်တၢ်ဒ်သိးအသုတသံတဂ့ၤလီၤ ဘၣ်ဆၣ်ဒီးအမူဘၣ်. အဃိန့ၣ်နီၤ ပှၤတဂၤဝဲအံၤ ဟံၣ်ဖိဃီဖိထံၣ်ဝဲဒၣ်န့ၣ် အမဲာ်ထံလီၤ. မတၤတဲဝဲဒၣ် ပှၤလၢ မတၤတဲဝဲဒၣ်ပှၤလၢ Hamas က့ၤဖီၣ်အဂ့ၢ်တဂၤလဲၣ်, မတၤမးတတဲဘၣ်. ပှၤတဲဒၣ်ထဲ Palestine အဂ့ၢ်လီၤ. ယအဲၣ်ဒိးစံးတၢ်န့ၣ် နမ့မ့ၢ်ဘၣ်ဖုပှၤလၢအသးကညီၤသးသပှၢ်တၢၢ်န့ၣ် သကြၢးနတဲဝဲဒၣ်ခံဖုလၢာ်ယၤ, သကြၢးယၤ. အဃိန့ၣ် ယထံၣ်ဝဲဒၣ်ထဲလီၤလၢပှၤတဲဒီး Gaza ထံဖိကီၢ်ဖိ Gaza ထံဖိကီၢ်ဖိလီၤ. ပှၤလၢပှၤက့ၤဖီၣ်အီၤသ့ၣ်တဖၣ်အံၤမ့ၢ် မတၤမးတဂဲၤလိာ်န့ၢ်အဂီၢ်ဘၣ်. အဃိသတးန့ၣ် တမ့ၢ်ဝဲဒၣ်သုသးကညီၤတၢ်ဘၣ်. မ့ၢ်ဝဲဒၣ်သုအိၣ်ဃုာ်ဝဲဒၣ် Hamas ပှၤအၢပှၤသီလၢအဟဲနုာ်လီၤ ဒီး မၤသံမၤဝီ မၤသအုးသပှီၤဝဲဒၣ်ပှၤထံဖိကီၢ်ဖိ. တၢ်ဝဲန့ၣ်လ့ၤတက့ၤတူၢ်လိာ်တသ့ဘၣ်. Hamas တဝဲန့ၣ် မ့ၢ်ဒုးဝဲဒၣ်အံၣ်စရ့လးသုး ဒုးကွၢ်လၢအဒိ ဒုးကွၢ်လၢအဒိသံန့ၣ် ယတခဲဘၣ်, ဒုးဝဲအတၢ်သဘျ့အဂီၢ်မး ကဒုးဝဲ, ဘၣ်ဆၣ်ဒီးအတဒုးဝဲတၢ်သဘျ့အဂီၢ်ဘၣ်. နဒုးတၢ်သဘျ့အဂီၢ် နလဲၤမၤသံလၢပှၤထံဖိကီၢ်ဖိ, နကမၤသံလီၤတူာ်ကွံာ်ဝဲဒၣ်ပှၤအံၣ်စရ့လးမး နတၢ်သဘျ့မ့ၢ်န့ၢ်န့ၣ် တၢ်န့ၣ်တမ့ၢ်လၢအလီၢ်ဘၣ်. အဃိသတးန့ၣ် ခဲအံၤတဝဲန့ၣ် တၢ်ကစီၣ်လၢအမ့ၢ်ဝဲဒၣ် Hebrew Media ပှၤ Hebrew ဖိအတၢ်ကစီၣ်သန့တဝဲပာ်ဖျါထီၣ်ဝဲဒၣ်လၢ ခူတိၢ်ခိၣ်ကျၢၢ် Netanyahu တဝဲန့ၣ် အဝဲတဲဒၣ်လၢ က occupy ဝဲဒၣ် စံးတၢ်န့ၣ် ကမၤန့ၢ်ဝဲဒၣ် ဒီးကလဲၤဆီလီၤဝဲဒၣ်အံၣ်စရ့လးသုးလၢ Gaza Strip ဖဲန့ၣ်ဒၣ်ဝဲနီၤ. ဒီးဖဲအံၤန့ၣ် ပှၤလၢအထီဒါအိၣ်ဝဲဒၣ်စ့ၢ်ကီးလီၤ. လီၤဆီဒၣ်တၢ်ခဲအံၤတဝဲန့ၣ် ထံဒိၣ်ကီၢ်လဲၢ်သ့ၣ်တဖၣ် UN လၢအတကျၢၤသံ, ယကတဲသုတီတီ UN န့ၣ် အတကျၢၤသံနီတမံၤဘၣ် တၢ်လၢ UN န့ၣ် နကွၢ်စးကီၢ်ပယီၤ မ့ၢ်အီၤလဲၤခးလီၤတၢ်, ပှၤထံဖိကီၢ်ဖိသ့ၣ်တဖၣ်န့ၣ် ဘၣ်စံးဘၣ်ဃ့ၢ်ဘၣ်သံလၢကဘီယူၤခးလီၤတၢ်အဃိ UN မၤမနုၤလဲၣ်, နီတမံၤဘၣ်. UN တဲလၢ ပဘၣ်ယိၣ်ဒၣ်လၢသုဂီၢ် ဘၣ်ယိၣ်သံလိာ်သးဖဲန့ၣ်နီၤ UN အတကျၢၤသံဘၣ် ယတဲသုနီၤ. နကွၢ်စးဘၣ်ကီဘၣ်ခဲလၢဒဲကဝီၤနီၤ အနံၣ်ပှဲၤဆံလဲၣ် မၤစၢၤဝဲဒၣ်နီၤ အဘျဲၣ်အစဲးလီၤ. ယထိၣ်တတီၤပၠးသု, Gaza န့ၣ် ဘၣ်တၢ်ကိးဝဲဒၣ်လၢဘၣ်ကီဘၣ်ခဲဒဲကဝီၤ, တချုးဒ်လၢတၢ်ဒုးတၢ်ယၤကဲထီၣ်န့ၣ် Gaza န့ၣ် အိၣ်ဝဲဒၣ်ဒီးကၠိကီးတၢ်ဧိၤတၢ်ဧိၤသ့ၣ်တဖၣ်နီၤ, ပှၤလၢ Gaza သ့ၣ်တဖၣ်န့ၣ် ဟဲထီၣ်ဘၣ်ကၠိဒိၣ်ကၠိထီကတၢၢ်လၢအမဲရကၤသ့ၣ်. နကွၢ်စးပှၤပူထီၣ်လီထီၣ်တၢ်လၢအမဲရကၤပူၤလၢ protest သ့ၣ်တဖၣ်န့ၣ် ပာ်ဃုာ်ဒီးပှၤသ့ၣ်တဖၣ်န့ၣ်ဒီး အီၣ်တၢ်ဘျုးတသ့ၣ်ညါတၢ်ဘျုးဘၣ်. ဒီးခဲအံၤတဝဲန့ၣ် UN ဒီးထံဂုၤကီၢ်ဂၤသ့ၣ်တဖၣ်န့ၣ် ဂဲၤလိာ်ဝဲဒၣ်လၢ Palestine ကအိၣ်ဒီးအထံကီၢ်တဝဲနီၤ. ဒီးလၢခီၣ်ထံးလံၤလံၤန့ၣ် ယဆၢဝဲဒၣ်လၢ Palestine န့ၣ်တူၢ်လိာ်ဝဲဒၣ် လၢ 1945 န့ၣ် ပှၤဟ့ၣ်လီၤထံကီၢ်, ဘၣ်မနုၤဃိလဲၣ် Palestine ထံကီၢ်တအိၣ်နီတဘျီဘၣ်. အဝဲသ့ၣ်ကိးလီၤသး Free Palestine နာ်က့ ထံကီၢ်တအိၣ်နီတဘျီဘၣ်. အဝဲသ့ၣ်အိၣ်ဝဲဒၣ်တၢ်လီၢ်လၢ အဝဲန့ၣ်ပှၤယူဒၤဖိ, ပှၤယူဒၤဖိဝံၤအန့ၣ် အဝဲန့ၣ် Ottoman လၢအမ့ၢ်ဒၣ် Turkish သ့ၣ်တဖၣ်ပၢဝံၤအန့ၣ်န့ၣ် British နီၤ, အဲကလံးနီၤ, Mandate နီၤ, British ပၢဝဲဒၣ် ဖဲန့ၣ်န့ၣ်ကိးဝဲဒၣ်လၢ Palestine မ့ၢ်ဧါနီၤ. ဘၣ်ဆၣ်ဒီးအထံကီၢ်တအိၣ်နီတဘျီဘၣ်. နာ်က့သ့ၣ် ယအဲၣ်ဒိးစံးတၢ်န့ၣ် Palestine ထံဖိကီၢ်ဖိန့ၣ်အိၣ်မ့ၢ်ဧါ, အမ့ၢ်ပှၤလၢအိၣ်သူၣ်လီၤသးဖဲန့ၣ်နီၤ. နာ်က့သ့ၣ် ပှၤလၢ Palestine ထံဖိကီၢ်ဖိန့ၣ်နီၤ အပာ်ဃုာ်စ့ၢ်ကီးဝဲဒၣ် ကလုာ်ဂၤလၢဒ်သိး ပှၤအိၣ်ဟဲလၢ Jordan, Syria သ့ၣ်မ့ၢ်နီၤ. ယထံၣ်ဝဲဒၣ်လၢ ပှၤ Palestine တနီၤလၢ အဆီၣ်ထွဲဝဲဒၣ်အံၣ်စရ့လးဒၣ် အဝဲသ့ၣ်တဲဝဲဒၣ်မ့ၢ်နီၤ, Palestine ဖိန့ၣ် အသွံၣ်အကျါန့ၣ် ပှၤဟဲလၢ Jordan သ့ၣ် ပှၤဟဲလၢ Syria သ့ၣ် ပာ်ခဲလၢာ်လီၤမ့ၢ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ အအိၣ်ဝဲဒၣ်လၢတၢ်လီၢ်ဖဲန့ၣ်အကြၢးအိၣ်ဒီးအထံကီၢ်လီၤ. ဘၣ်ဆၣ်ဒီးလၢ 1945 န့ၣ် ပှၤဟ့ၣ်လီၤန့ၣ် တတူၢ်လိာ်ဝဲဒၣ်ဘၣ် စးထီၣ်ဝဲဒၣ်တၢ်ဒုး ဒီးလၢခံန့ၣ်နီၤ တဘျုးဘျီဒ်ပှၤဟ့ၣ်လီၤ တတူၢ်လိာ်အစးထီၣ်တၢ်ဒုးနီၤ အသးလီမတၤဒ်လဲၣ် ပှၤတဒူၣ်အံၤမ့ၢ်ဧါ အသးလီတၢ်ဒုးလီၤ. ဒီးခဲအံၤတဝဲန့ၣ် အဃ့ထီၣ်ဝဲဒၣ်ထံကီၢ်ဘၣ်ဆၣ်ဒီး ပှၤလၢအကပၢအီၤဒ်န့ၣ်မ့ၢ်ဒၣ်ပှၤအၢပှၤသီလၢ အဆီၣ်ထွဲဝဲဒၣ် ပှၤအၢပှၤသီလၢ အဆီၣ်ထွဲတၢ်စုဆူၣ်ခီၣ်တကး တၢ်မၤသံမၤဝီဝဲဒၣ် ပှၤကမျၢၢ်ထံဖိကီၢ်ဖိ အဃိသတးန့ၣ် Palestine တဝဲန့ၣ်နီၤ ပှၤလၢအပၢအီၤသ့ၣ်တဖၣ်န့ၣ်မ့ၢ်ဒၣ်ပှၤနါစိၤလီၤ. ပှၤသ့ၣ်တဖၣ်န့ၣ် ကဲပဒိၣ်တသ့ဘၣ်. အကဲပဒိၣ်မ့ၢ်တသ့ဘၣ်န့ၣ် တကြၢးအိၣ်ဒီးအထံကီၢ်ဘၣ်. မ့ၢ်ဃိလဲၣ် ပဒိၣ်ပပှၢ်န့ၣ်နီၤ နဒုးတၢ်ဖဲလဲၣ်ဒုးန့ၣ် နတလဲၤမၤသံမၤဝီကြီဝဲဒၣ်ပှၤကမျၢၢ်ဘၣ်. နမ့ၢ်တဲဝဲဒၣ်ပှၤကညီတၢ်ပၢၢ်ဆၢန့ၣ် နမ့ၢ်တဲဒ်လဲၣ်ဒ်လဲၣ်ဂ့ၤန့ၣ် အစှၤကတၢၢ်န့ၣ် ယပာ်ကဖၢလၢသးလၢအဝဲသ့ၣ် တၢ်မၤသံမၤဝီပှၤကမျၢၢ်ဒ်အံၤဘၣ်. ကဲနကွၢ်ဝဲဒၣ် video တခါအံၤနီၤ fake news နီၤ ရၤလီၤသးတကုာ်နီၤ ဒီးပှၤဖိသၣ်တဂၤဝဲအံၤန့ၣ်နီၤ အမံၤမ့ၢ်ဒၣ် Osama နီၤ. Osama ဝဲအံၤန့ၣ် အဝဲမ့ၢ်ဒၣ်ပှၤတဂၤလၢအအိၣ်ဒီးတၢ်ဆူးတၢ်ဆါတခါ, တၢ်ဆူးတၢ်ဆါတခါအံၤအဃိန့ၣ်နီၤ အဝဲတဝဲန့ၣ် အိၣ်ဒီးအဃ့ဘ့လီၤ. ဒီးနကွၢ်အံၣ်စရ့လးမၤစၢၤနီၤ ဆှၢဝဲဒၣ်လၢအံၣ်တလံၤလၢတၢ်ကူစါယါဘျါအဂီၢ်ဒီးခဲအံၤန့ၣ် အဝဲအိၣ်ဆူၣ်အိၣ်ချ့ထီၣ်က့ၤလံ. ဘၣ်ဆၣ်ဒီးနထံၣ်ဝဲဒၣ်တၢ်ကစီၣ်သန့သ့ၣ်တဖၣ်နီၤ ရၤလီၤဝဲဒၣ် သူဝဲဒၣ်တၢ်ဂီၤဝဲအံၤတဲဒၣ်လၢအံၣ်စရ့လးပာ်လီၤဒိဝဲဒၣ်ပှၤ Gaza. Video ခံခါတခါဝဲအံၤန့ၣ်နီၤ နကွၢ်စၢ် ပှၤသးစၢ်တဂၤဝဲအံၤန့ၣ်နီၤ တချုးဒံး Hamas က့ၤဖီၣ်ဒီး Hamas က့ၤဖီၣ်ဝံၤအလီၢ်ခံ ယကွၢ်မးန့ၣ်နီၤ ယတဲမးန့ၣ်တထီၣ်လၢၤဘၣ်နီၤ, ယကတဲမနုၤမးန့ၣ် ယတဲတထီၣ်လၢၤဘၣ်ဒီပုၢ်ဝဲၢ်သ့ၣ်, ဒီးအဝဲအံၤန့ၣ်နီၤ မ့ၢ်ဝဲဒၣ် ပှၤမုၢ်ကၢၢ်တဂၤဝဲအံၤ အဒီပုၢ်ဝဲၢ်ခွါတဝဲနီၤ, ဒီးလၢ UN ပူၤန့ၣ် အဝဲပျးလီၤဝဲဒၣ် ပျးလီၤဝဲဒၣ်တၢ်ဂီၤဝဲအံၤ တဲဝဲဒၣ်လၢ Hamas သ့ၣ်တဖၣ်န့ၣ် အိၣ်ဒီးတၢ်အီၣ်တၢ်အီလၢလၢလီၢ်လီၢ်အဆၢကတီၢ်န့ၣ် ပှၤလၢအက့ၤဖီၣ်ဝဲဒၣ်န့ၣ် အိၣ်ထဲအဃံတဘိလီၤ. ဒီးတဲဒၣ် တၢ်သးဝံၤလီၤဒိလၢ Gaza န့ၣ် မၤသးဒ်လဲၣ်, ဘၣ်ဆၣ်ဒီးပှၤလၢတၢ်က့ၤဖီၣ်ဝဲဒၣ်အီၤန့ၣ်နီၤ တၢ်ပာ်လီၤဒိဝဲဒၣ်အီၤ, တၢ်ပာ်လီၤဒိဝဲဒၣ်အီၤ ပတီၢ်ထဲန့ၣ်ညါဒီပုၢ်ဝဲၢ် အဃိန့ၣ် Hamas သ့ၣ်တဖၣ်န့ၣ် လံၣ်အီၣ်လီတၢ် video သ့ၣ်တဖၣ်လၢတထံၣ်ဝဲဒၣ်လၢ Gaza တအီၣ်ဘၣ်တၢ်လၢၤဘၣ်န့ၣ် အါတက့ၢ်န့ၣ်မ့ၢ်ဝဲဒၣ် video လၢ ဘၣ်တၢ်ဒိန့ၢ်ဝဲဒၣ်လၢ သရုပ်ဆောင် န့ၢ်ဝဲဒၣ် ဒီပုၢ်ဝဲၢ် တၢ်သးဝံၤလီၤဒိမ့ၢ်အိၣ်တပှၢ်န့ၣ် နဒိပျၢ်လီၤကၢ်န့ၣ်နီၤ, ပှၤထံၣ်လီၤတလိၣ်နသရုပ်ဆောင်ဘၣ် ယအဲၣ်ဒိးစံးတၢ်န့ၣ်, နဘၣ်သရုပ်ဆောင်ညါပတီၢ်ခီပညီစံးတၢ်န့ၣ် မ့ၢ်ဒၣ်နလံၣ်အီၣ်လီတၢ်လီၤ ဒီပုၢ်ဝဲၢ်မ့ၢ်ဧါ. နထံၣ်ဘူးဝဲဒၣ် ပဝဲပှၤကညီဖိသရုပ်ဆောင်ပှဲၤဘျီလဲၣ် အိၣ်လၢဒဲကဝီၤန့ၣ် နီတဘျီဘၣ်မ့ၢ်ဧါ. ကဲ နကွၢ်ကဒီး video တခါအံၤန့ၣ်နီၤ, ကဲ ပှၤသ့ၣ်တဖၣ်အံၤန့ၣ်နီၤ သူၣ်ခုသးခုနီၤ banana date နီၤ တၢ်သူတၢ်သၣ်တၢ်အီၣ်သ့ၣ်တဖၣ်လၢပှဲၤနီၤ, အဝဲန့ၣ် Hamas သ့ၣ်တဖၣ် ကဲ ဒီပုၢ်ဝဲၢ် ပသးကညီၤပှၤလၢ Gaza န့ၣ်မ့ၢ်လံ, နကွၢ်စၢ်နီၤ အီၣ်တၢ်န့ၣ် အကဲလီၤဂာ်ညါလၢထီၣ်နီၤ mango နီၤ အအိၣ်ဝဲဒၣ်လၢတၢ်ပူၤနီၤ, ပသးကညီၤပှၤလၢ Gaza န့ၣ်မ့ၢ်လံ, ဘၣ်ဆၣ်ဒီးပှၤသ့ၣ်တဖၣ်အံၤပၢဝဲဒၣ် Gaza မ့ၢ်ဧါ, အဝဲသ့ၣ်တဖၣ်မ့ၢ်အီၣ်ဘၣ်တၢ်ဘီဘီသိသိဒ်ဒ်အံၤဒီး နတဲလၢ Gaza လီၤဒိလၢကျဲဒ်လဲၣ်, Gaza မ့ၢ်လီၤဒိန့ၣ် မ့ၢ်လၢအဝဲသ့ၣ်အဃိလီၤ, တမ့ၢ်လၢအံၣ်စရ့လးအဃိဘၣ် ယအဲၣ်ဒိးစံးတၢ်န့ၣ်, Gaza မ့ၢ်လီၤဒိသပှၢ်တၢၢ်န့ၣ် မ့ၢ်ဝဲဒၣ်လၢထီၣ်သ့ၣ်တဖၣ်အံၤအဃိလီၤ, ထီၣ်ဘီၣ်အုၣ်သ့ၣ်တဖၣ်အံၤနီၤ, နကွၢ်စၢ် အိၣ်လၢတၢ်ပူၤန့ၣ် အတၢ်အီၣ်တၢ်အီလၢပှဲၤလီၤ. နကွၢ်စၢ်အဘီဘီသိသိညါ, အစုဒ့တခီန့ၣ် ဒိၣ်ဒိၣ်န့ၢ်ဒံးဝဲဒၣ် ပှၤလၢအက့ၤဖီၣ်ဝဲတဂၤန့ၣ်ဒံး, အစုဒ့တခီန့ၣ်နီၤ ဒိၣ်ဒိၣ်န့ၢ်ဒံးဝဲဒၣ်ဒံး, အီၣ်ဝဲဒၣ်တၢ်သူၣ်ခုသးခုဝဲဒၣ်. အဃိသတးန့ၣ် ယၤန့ၣ် ယအိၣ်ဝဲဒၣ်လၢအံၣ်စရ့လးတပၤလီၤ. ထီဘိန့ၣ် ကဆီၣ်ထွဲအံၣ်စရ့လးလီၤ နၢ်ဟူဧါ. ယမ့ၢ်သံနာ်က့ ကဆီၣ်ထွဲအံၣ်စရ့လးလီၤနီၤ. ပှၤဟဲဆီတလဲယၤတသ့တသ့ဘၣ်. ဘၣ်မနုၤဃိယဆီၣ်ထွဲအံၣ်စရ့လးလဲၣ်, တမ့ၢ်ဝဲဒၣ်လၢ တၢ်ကစီၣ်သ့ၣ်တဖၣ်အံၤအဖီခိၣ်ဘၣ်. စးထီၣ်လၢယထံၣ်ဝဲဒၣ် လၢ October 7 သီ 2023 နံၣ်လၢ ပှၤလၢ Gaza သ့ၣ်တဖၣ် သူၣ်ခုသးခုနံၤကဝဲၤပြီကဒီ celebrate ဝဲဒၣ်န့ၣ် ယသ့ၣ်ညါဝဲဒၣ်တဘျီဃီလံ. ယအိၣ်မူဒ်သိးပှၤသ့ၣ်တဖၣ်အံၤတသ့ဘၣ်. ပှၤလၢအမ့ၢ်ကဲယဒုးယဒါဒၣ်လဲာ် အတၢ်ကမၣ်မ့ၢ်သ့ဒီး ပှၤမ့ၢ်မၤသံအီၤဆူမဲာ်ကဲၤမဲာ်န့ၣ် ယတူၢ်လိာ်တသ့ဘၣ်အဃိသတးန့ၣ် ယတဆီၣ်ထွဲဝဲဒၣ်တၢ်ဒ်အံၤဘၣ်. ယဆီၣ်ထွဲဝဲဒၣ်အံၣ်စရ့လး, အဝဲသ့ၣ်ဒုးတၢ်လၢအထံအကီၢ်အဂီၢ် တၢ်မ့ၢ်တၢ်အဂီၢ်, တဒုးဝဲဒၣ်တၢ်ဒ်သိး Hamas လၢလဲၤမၤသံမၤဝီမၤတရီတပါပှၤဒံပှၤဖိ, က့ၤတွံၢ်က့ၤမိၢ်, က့ၤမၤဘ့ၣ်ဆ့ဒၢ, က့ၤဖၢနုာ်လၢတၢ်ပူၤပူၤဒီးသူၣ်ခုသးခု, ဃုာ်ဒီးအကမျၢၢ်ကိးထီၣ်အကစၢ်ယွၤလၢအကဲမုၣ်ကီၤလံၢ်ဧါ. ယတူၢ်လိာ်တသ့ဘၣ်နီၤ. အဃိသတးန့ၣ် သုမ့ၢ်အဲၣ်ဒိးကိးယၤမနုၤလဲၣ်ကိး, သုမ့ၢ်အဲၣ်ဒိးတဲလၢယလံၣ်အီၣ်လီတၢ်န့ၣ် လံၣ်အီၣ်လီ, ဘၣ်ဆၣ်ဒီးယတဲသ့ ပှၤလၢဟဲဟံး video တဂၤခံဂၤန့ၣ်နီၤ အကဲဝဲဒၣ်အဝဲန့ၣ် တၢ်ယမ့ၢ်တဲဒီးတမ့ၢ်ကဖျါလၢယတပာ်ကဲဘၣ်နာ်က့ ပကကိးကလဲၣ်အဆီမးလီၤမ့ၢ်နီၤ, တၢ်ညီနုၢ်ပကိးအကန့ၣ်မ့ၢ်နီၤ, နာ်က့တမ့ၢ်လၢ ယတပာ်ကဲဝဲသ့ၣ်ဘၣ်နာ်က့ ယအဲၣ်ဒိးစံးတၢ်န့ၣ်နီၤ, ပလီၢ်နသး နဆီၣ်ထွဲ Hamas န့ၣ် နလဲၤအိၣ်လၢ Hamas အထံကီၢ်ဘူၣ်ဧါ, အကထူၣ်လီၤဖျိးလီၤတဲာ် အကထူၣ်ဖျိးလီၤတဲာ်သံနၤလၢသၢဖးထီဖီခိၣ် အဃိသတးန့ၣ် နဆီၣ်ထွဲပှၤလၢအကမၤသံနၤ, နကိးယၤလၢယလ့အီၤလီၤတၢ်နာ်က့ နဆီၣ်ထွဲပှၤလၢအကမၤသံနၤ. နဆိကမိၣ် Hamas သ့ၣ်အတူၢ်လိာ်ဝဲဒၣ်ပှၤလၢအကဲ gay lesbian ပှၤလၢအသီၣ်ဝံၤသဲကလၤကန့ၣ် ဒ်သိးသုဧါ လ့တက့ၢ်ဘၣ်နီၤ. အဃိသတးန့ၣ် ပှၤလၢကီၢ်မုၢ်နုာ်သ့ၣ်တဖၣ်မ့ၢ်အခိၣ်နူာ်ပူၤန့ၣ် ပှဲၤဒီးတၢ်အ့ၣ်အီၤတသ့ၣ်ညါဘၣ်နီၤ. တၢ်စံၣ်စိၤပာ်ဖျါလၢအံၣ်စရ့လးဝဲန့ၣ် ဘၣ်ဃးဝဲဒၣ်ဒီးတၢ်လီၢ်ဝဲန့ၣ် လၢအနံၣ်လၢ အါန့ၢ်ဒံးအနံၣ်အဝဲန့ၣ် 3000 4000 ဒ်န့ၣ် အဝဲသ့ၣ်ပာ်ဒံးအံၣ်စရ့လးအတၢ်ကမၣ် ကိးဒံးအံၣ်စရ့လးလၢ ပှၤလဲၤမၤန့ၢ်ဆူၣ်ပှၤဟီၣ်ခိၣ်ကပံာ်ဒံး. ခံထံၣ်တထံၣ် ပှၤသ့ၣ်တဖၣ်ဟဲမၤသံမၤဝီပှၤအံၣ်စရ့လးမၤတရီတပါဝဲ, ပှၤက့ၤဒုးက့ၤအီၤန့ၣ် ဟီၣ်သံးယဲၢ်ဂီၤကိးပသူထီၣ်တၢ်. ဒီပုၢ်ဝဲၢ် ပသးကညီၤတၢ်န့ၣ် တကနၣ်လီၤ. ဘၣ်ဆၣ်ဒီး တၢ်လၢနဒုၣ်နဒါန့ၣ် နဒုၣ်ဒါလီၤ. ပှၤမ့ၢ်ဟဲမၤသံနထံဖိကီၢ်ဖိဒ်ဒ်န့ၣ်, ပှၤမ့ၢ်ဟဲမၤသံနဒီပုၢ်ဒီဝဲၢ်, နဘူးတံၢ်ဆွေမျိုး ပှၤလၢနအဲၣ်အီၤဒ်န့ၣ် နတဒုးယၤ. တၢ်န့ၣ်အံၣ်စရ့လးဒုးဝဲဒၣ်တၢ်လၢတၢ်ဂ့ၢ်ဝဲန့ၣ်လီၤ. သၢမံၤတမံၤ, ပှၤရၤလီၤန့ၢ်သုတၢ်ကစီၣ်သ့ၣ်တဖၣ်န့ၣ် ဘၣ်တၢ် control ဝဲဒၣ်လၢ Qatar သ့ၣ်, ဘၣ်တၢ် control ဝဲဒၣ်လၢ အဝဲန့ၣ်ပှၤလၢအသးဟ့အံၣ်စရ့လးသ့ၣ်ဒီဒူၣ်ညါ. သုဆိကမိၣ်လၢတၢ်လၢသုထံၣ်သ့ၣ်တဖၣ်န့ၣ် အမ့ၢ်အတီခဲလၢာ်န့ၣ် တၢ်လၢထံၣ်သ့ၣ်တဖၣ်နီၤ လၢတၢ်ကစီၣ်သန့ဖးဒိၣ်ရၤလီၤ အမ့ၢ်အတီတမ့ၢ်အတီအံၤတခဲဘၣ်. ဖဲလၢယထံၣ်လၢပှၤသ့ၣ်တဖၣ်အံၤ သူၣ်ခုသးခုဝဲဒၣ်လၢပဝ့ၢ်ကိးထီၣ်အကစၢ်ယွၤလၢအကဲမုၣ်ကီၤလံၢ်ဧါလၢ ဖဲအထံၣ်ဝဲဒၣ်ပှၤသံပှၤပှၢ် ဆူမဲာ်ကဲၤမဲာ်နီၤ အဆၢကတီၢ်န့ၣ် ယသ့ၣ်ညါဝဲဒၣ်လံလ့တက့ၢ်. ယတူၢ်လိာ်တသ့ဘၣ် တၢ်ဒ်လ့တက့ၢ်တူၢ်လိာ်တသ့ဘၣ်. အဃိန့ၣ် ပသးကညီၤ Gaza ဘၣ်ဆၣ်ဒီး ပကဘၣ်ပာ်ဒံးပာ်ကမၣ် Hamas, Gaza မ့ၢ်လီၤဒိန့ၣ်ကဲ Hamas အတၢ်ကမၣ်, Hamas စးထီၣ်ဝဲဒၣ်, Hamas ဆိကမိၣ်ဝဲဒၣ်လၢအနၢၤအံၣ်စရ့လး, Hamas ဆိကမိၣ်ဝဲဒၣ်လၢအလဲၤမၤသံမၤဝီဝဲဒၣ်ပှၤကမျၢၢ်ထံဖိကီၢ်ဖိန့ၣ် အံၣ်စရ့လးကဆ့ၣ်နီၤကွၢ်ကန့ၣ်လီၤ. Hamas ဆိကမိၣ်ဝဲဒၣ်လၢအရၤလီၤတၢ်လံၣ်တၢ်လီန့ၣ် ဟီၣ်ခိၣ်ဒီဘ့ၣ်န့ၣ် ပှၤခိၣ်နူာ်အိၣ်လၢပှၤအ့ၣ်ကျါခဲလၢာ်လီၤအဃိ အဃိန့ၣ်နီၤ တချုးဒ်နပာ်ဒံးပာ်ကမၣ်ဝဲဒၣ်အံၣ်စရ့လးန့ၣ် ဆိကမိၣ်ထံဆး မတၤလၢအမူဒါအိၣ်ကတၢၢ်လဲၣ်. လၢမဟါကတဲလၢအဝဲန့ၣ် တၢ်အီၣ်တၢ်အီတအိၣ်ဘၣ်နာ်က့ ကါအခိၣ် 950 ဒီပုၢ်ဝဲၢ် တမ့ၢ်ခွံခိၣ်ဘၣ်, 950 အိၣ်ခိးလီၤလၢကလဲၤဆှၢတၢ်အီၣ်တၢ်အီလီၤန့ၣ် တၢ်အံၣ်စရ့လးတဲလံ UN လဲၤဆှၢတၢ်အီၣ် UN တလဲၤဆှၢ, တဲအၢ အံၣ်စရ့လးမၤဃံးတၢ်ဒ်ဒ်ဘၣ်, နမ့ၢ်ကိးတပှၤတၢ်လၢပှၤကလီၤဒိန့ၣ် ပှၤဟ့ၣ်နၤတၢ်ပျဲလံ နကလဲၤဆှၢလီၤမ့ၢ်ဧါနီၤ. အဃိသတးန့ၣ် UN နာ်က့ ယကွၢ်န့ၣ်နီၤ အကဲမုၣ်ကီၤလံၢ်ဖးဒိၣ်တဒုစ့ဘျီခီန့ၣ်နီၤ မၤစၢၤတၢ်အီၤန့ၣ်န့ၣ် အိၣ်စှၤနီၤ အဆဲးခွဲးတၢ်အီၤန့ၣ်န့ၣ်နီၤ အိၣ်အါနီၤ. တနကဲလၢ UN နစိကမီၤဖးဒိၣ်ညါနီၤ စိကမီၤဖးဒိၣ်ညါ တၢ်ကန့ၣ် ကဲမးနမၤမ့ၢ်တသ့အီၤလိၣ်နကဲ UN လၢ တၢ်လၢ UN န့ၣ် ယပှ့ၤဒီးဖးယံာ်လံ ယကွၢ်လီၤလၢကီၢ်ပယီၤတၢ်အိၣ်သးန့ၣ် ပှၤကမျၢၢ်သ့ၣ်တဖၣ်ဘၣ်တၢ်မၤသံမၤဝီဒီဒူၣ် UN မၤစၢၤမနုၤလဲၣ် နီတမံၤဘၣ် မ့ၢ်ဧါ. အဃိသတးန့ၣ် Netanyahu တဲဒၣ်လၢအကမၤန့ၢ်ဝဲဒၣ် Gaza ဝဲအံၤန့ၣ် သုထံၣ်ဝဲဒၣ်ဒ်လဲၣ်နီၤ. ယထံၣ်ဝဲဒၣ်လၢတၢ်ဝဲအံၤဒ်န့ၣ်နီၤ ကကဲထီၣ်ဝဲဒၣ်တၢ်သဘံၣ်သဘုၣ်ဖးဒိၣ်ညါနီၤ ဘၣ်မနုၤဃိလဲၣ် ပှၤလၢအကဆီၣ်ထွဲအိၣ် ပှၤလၢအတဆီၣ်ထွဲန့ၣ်ကအိၣ်ဝဲဒၣ် ဒီးပှၤတနီၤဘၣ်ယိၣ်ဝဲဒၣ်လၢနီၤ Hamas တဝဲကမၤသံဘၣ်ဖုးဝဲဒၣ် ပှၤလၢအဖီၣ်ဃာ်ဝဲဒၣ်သ့ၣ်တဖၣ် နာ်က့သ့ၣ်လၢကျဲအဂၤတဘိန့ၣ် Hamas သ့ၣ်တဖၣ်န့ၣ် ပှၤဟ့ၣ်အီၤတၢ်ပျဲဖးယံာ်လံ, ပှၤဆီၣ်ဖးယံာ်လံ, တပျၢ်လီၤဝဲဒၣ် hostage သ့ၣ်တဖၣ်ဘၣ်. အနီၢ်ကီၢ်န့ၣ် Hamas မ့ၢ်သးကညီၤဝဲဒၣ် Gaza န့ၣ် ပျၢ်လီၤကွံာ်ဒၣ်ပှၤလၢအဖီၣ်န့ၣ်ဝံၤလံ တၢ်ဒုးကတၢၢ်လံ. ဘၣ်ဆၣ်ဒီး ခီဖျိလၢပှၤသ့ၣ်တဖၣ်လၢအနာ်ဝဲဒၣ် Hamas အတၢ်ကတိၤဒီး ဆီၣ်ဘံၣ်ဆီၣ်ဘၢဝဲဒၣ်အံၣ်စရ့လးအဃိန့ၣ် Hamas သ့ၣ်တဖၣ်န့ၣ် အဝဲသ့ၣ်ဒူထီၣ်ဒူထီၣ်ဝဲဒၣ်အဃိန့ၣ် တပျၢ်လီၤဝဲဒၣ် hostage သ့ၣ်တဖၣ်အံၤဘၣ်. အဃိသတးန့ၣ် ယဆိကမိၣ်တၢ်လၢ Hamas ဝဲအံၤန့ၣ် တမ့ၢ်လၢအကပျၢ်လီၤဝဲဒၣ်ပှၤလၢအဖီၣ်ဃာ်ဝဲဒၣ်, ကသူဝဲဒၣ်ပှၤသ့ၣ်တဖၣ်အံၤလၢကနၢၤတၢ်အဂီၢ်လီၤ. အဃိသတးန့ၣ် ကျဲမ့ၢ်အိၣ်ဝဲဒၣ်လၢ ကဒုးဖျိးကွံာ်အီၤ, ကျဲမ့ၢ်အိၣ်ဝဲဒၣ်လၢ ကမၤန့ၢ်က့ၤ ပှၤလၢတၢ်ဖီၣ်ဃာ်သ့ၣ်တဖၣ်အံၤန့ၣ်နီၤ ယဆၢမုၢ်လၢ်ဒီးတၢ်ကမၤန့ၢ်က့ၤအဝဲသ့ၣ်ချ့ချ့နီၤ လီၤသးဘၣ်ဒိသပှၢ်လီၤ. တၢ်လၢနထံၣ်သ့ၣ်တဖၣ်န့ၣ် လီၤသးဘၣ်ဒိသ့ၣ်တဖၣ်, သုဝဲဒ်သုတူၢ်ဘၣ်ဒ်လဲၣ်တသ့ၣ်ညါဘၣ်နီၤ. ယကွၢ်ဝဲဒၣ်ပှၤလၢ Hamas ဖီၣ်ဃာ်သ့ၣ်တဖၣ်နီၤ တဒုးအီၣ်ဝဲဒၣ်တၢ်ဘၣ် အိၣ်ထံအဃံတဘိလီၤ. နာ်က့ Hamas သ့ၣ်တဖၣ်န့ၣ် အီၣ်တၢ်အီတၢ်သူၣ်ခုသးခုနီၤ. ဒီး လၢဖဲန့ၣ်အဆၢကတီၢ်န့ၣ်နီၤ ပှၤလၢအပျုၢ်လၢအနာ်ဝဲဒၣ် တၢ်ကစီၣ်သန့ဖးဒိၣ်သ့ၣ်တဖၣ်တဲဒၣ်လၢ ပှၤလီၤဒိသံလၢ Gaza ဒီပုၢ်ဝဲၢ် ပှၤမ့ၢ်လီၤဒိသံလၢ Gaza န့ၣ် မ့ၢ်ဝဲဒၣ် Hamas အတၢ်ကမၣ်လီၤ ယတဲသ့ Hamas သ့ၣ်တဖၣ်ဘီၣ်ကဲထီၣ်တဒုတဒုန့ၣ် အဝဲသ့ၣ်ပၢ Gaza တမ့ၢ်ဧါ. အဃိသတးန့ၣ် လဲၤပာ်ဒံးပာ်ကမၣ် Hamas တချုးဒ်လၢနပာ်ဒံးပာ်ကမၣ်ဒၣ်အံၣ်စရ့လးဘၣ်နီၤ ယအဲၣ်ဒိးတဲဝဲဒၣ်ဒ်လီၤ. ဒီးဒီပုၢ်ဝဲၢ်နၤလၢဂ့ၤကိးဂၤဒဲးနီၤ ထံၣ်လိာ်သးလၢခဲမုၢ်ဆ့ၣ် share ဝဲဒၣ် video ဝဲအံၤ ယ thumbs up ကွဲးလီၤစ့ၢ်ကီးဒၣ်သု comment န့ၣ်တက့ၢ်နီၤ.